မၤတၢ် အဆၢဒိၣ် 19. ဒီးတၢ်မၤအသးလၢစီၤအပီလူးအိၣ်လၢကရံၣ်သူးအဖၢမုၢ်ဒီး, စီၤပီလူးလဲၤခီဂာ်ထံဂုၤကီၢ်ဂၤလၢထးခီ, ဒီးလဲၤပၢၢ်လၢအ့းဖ့းစူးလီၤ. ဒီးထံၣ်န့ၢ်အပျဲၢ်အဘီၣ်တနီၤနီၤ, ဒီးစံးဘၣ်အီၤ, ဖဲသုစူၢ်က့ၤနာ်က့ၤတၢ်န့ၣ် သုဒိးန့ၢ်သးစီဆှံစ့ၢ်ကီးဧါ. ဒီးအဝဲသ့ၣ်စံးဘၣ်အီၤ, တဒိးန့ၢ်ဘၣ်, ဒီးသးစီဆှံအိၣ်န့ၣ် ပတနၢ်ဟူဘၣ်. ဒီးအဝဲဒၣ်စံးဘၣ်အီၤ, မ့မ့ၢ်ဒ်န့ၣ်ဒီး မ့ၢ်သုဒိးဘျၢသုသးဆူမနုၤတမံၤအပူၤလဲၣ်. ဒီးအဝဲသ့ၣ်စံးဝဲဒၣ်, ဆူစီၤယိၤဟၣ်အတၢ်ဘျၢအပူၤလီၤ. ဒီးစီၤပီလူးစံးဝဲဒၣ်, မ့ၢ်မးစီၤယိၤဟၣ်ဘျၢတၢ်လၢတၢ်ဘျၢဘၣ်ဃးဒီးတၢ်ပီၢ်ယၢ်လီၤက့ၤပသး, ဒီးစံးဘၣ်ပှၤဂီၢ်မုၢ် လၢအဘၣ်စူၢ်က့ၤနာ်က့ၤ ပှၤဟဲလၢအလီၢ်ခံတဂၤ, ဒ်ပစံးတၢ်အသိး, ယ့ၣ်ၡူးခရံာ်လီၤ. ဒီးအဝဲသ့ၣ်နၢ်ဟူတၢ်ဒီး, ဒိးဘျၢအသးဆူကစၢ်ယ့ၣ်ၡူးအမံၤအပူၤလီၤ. ဒီးစီၤပီလူးပာ်အစုလၢအလိၤဒီး, သးစီဆှံဟဲလီၤလၢအလိၤ, ဒီးအဝဲသ့ၣ်ကတိၤတၢ်လၢတၢ်အပျ့ၤတဖၣ်, ဒီးကတိၤတၢ်လၢဝံအကျိာ်လီၤ. ဒီးပှၤကညီခဲလၢာ်န့ၣ် အိၣ် 12 ဂၤဃၣ်ဃၣ်လီၤ. ဒီးလဲၤနုာ်ဝဲလၢဘူၣ်ဘျီၣ်ပူၤ, ဒီးတဲလိာ်ဃိလိာ်, ဒီးသဆၣ်ထီၣ်ပှၤအခံလၢယွၤအဘီအမုၢ်အဂ့ၢ်, ဒီးကတိၤတၢ်ခူတလ့ၢ် 3 လါညါလီၤ. ဒီးတုၤပှၤတနီၤနီၤအသးကိၤထီၣ်, ဒီးတစူၢ်တနာ်ဘၣ်တၢ်ဘၣ်, ဒီးစံးအၢကျဲန့ၣ် လၢပှၤဂီၢ်မုၢ်အမဲာ်ညါဒီး, ဟးဖးဝဲဒီးအီၤ, ဒီးဟံးထီၣ်ကွံာ်အပျဲၢ်အဘီၣ်လၢအကျါ, ဒီးတဲလိာ်ဃိလိာ်လၢစီၤတြၤနူးသိၣ်လိတၢ်အဘျီၣ်ပူၤသ့သ့တနံၤလီၤ. ဒီးမၤဝဲဒ်န့ၣ်ခံနံၣ်ညါသတးဒီး, ပှၤအိၣ်လၢအၤစံ, ပှၤယူဒၤဖိမ့ၢ်ဂ့ၤ, ပှၤဟ့လ့ၣ်ဖိမ့ၢ်ဂ့ၤ, နၢ်ဟူဘၣ်ကစၢ်ယ့ၣ်ၡူးအကလုၢ်အကထါခဲလၢာ်လီၤ. ဒီးယွၤမၤတၢ်လီၤလးလီၤဆီဒၣ်တၢ်တဖၣ်လၢစီၤပီလူးအစုပူၤ, တုၤဒၣ်လဲာ်တၢ်စှၤမ့ၢ်ဂ့ၤ, တၢ်ယီၢ်တကိးမ့ၢ်ဂ့ၤ, ပှၤလဲၤစိာ်လၢအလိၤဆူပှၤဘၣ်ဆူးဘၣ်ဆါအအိၣ်, ဒီးမၤဘျါက့ၤအီၤ, ဒီးတၢ်နါဟးထီၣ်ကွံာ်လၢအလိၤလီၤ. ဒီးပှၤယူဒၤဖိတနီၤနီၤလၢအဟးဝ့ၤဝီၤဒုးဆိၣ်တၢ်, သးကကိးထီၣ်ကစၢ်ယ့ၣ်ၡူးအမံၤလၢပှၤတၢ်နါအိၣ်လၢအလိၤအဖီခိၣ်, ဒီးစံးဝဲဒၣ်, ပဒုးဆိၣ်သုလၢပှၤလၢစီၤပီလူးစံၣ်တဲၤတဲလီၤအီၤ, ယ့ၣ်ၡူးအမဲာ်ညါလီၤ. ဒီးပှၤလုၢ်တၢ်အခိၣ်, ပှၤယူဒၤဖိစီၤစက့ဝၤ, အဖိခွါမၤဝဲဒ်န့ၣ်နွံဂၤလီၤ. ဒီးတၢ်နါကတိၤဆၢတၢ်ဒီးစံးဝဲဒၣ်, ယ့ၣ်ၡူးယသ့ၣ်ညါ, ဒီးစီၤပီလူးယသ့ၣ်ညါလီၤ. မ့မ့ၢ်သုဝဲသ့ၣ်အံၤသုမ့ၢ်မတၤတဖၣ်လဲၣ်. ဒီးပှၤလၢတၢ်နါအိၣ်လၢအလိၤ စံၣ်ပှီၤလၢအဖီခိၣ်, ဒီးမၤနၢၤအီၤ, ဒီးအဂံၢ်အဘါဆူၣ်န့ၢ်အဝဲသ့ၣ်လီၤ. ဒီးအဝဲသ့ၣ်အိၣ်ဘ့ၣ်ဆ့, အိၣ်ဒီးအပူၤလီၢ်ဒီး, ဃ့ၢ်ထီၣ်ကွံာ်လၢဟံၣ်အဝဲန့ၣ်အပူၤလီၤ. ဒီးတၢ်မၤအသးန့ၣ်, ပှၤယူဒၤဖိဒီးပှၤဟ့လ့ၣ်ဖိ, အိၣ်ဝဲဆိးဝဲလၢအ့းဖ့းစူးအပူၤသ့ၣ်ညါဝဲခဲလၢာ်, ဒီးတၢ်ပျံၤတၢ်ဖုးဘၣ်ပှၤခဲလၢာ်, ဒီးပာ်ဒိၣ်ပာ်ထီကစၢ်ယ့ၣ်ၡူးအမံၤလီၤ. ဒီးပှၤလၢအစူၢ်က့ၤနာ်က့ၤတဖၣ်, ဟဲဒီးအၢၣ်လီၤအီလီၤ, ဒီးစံးဖျါထီၣ်အတၢ်မၤအါဂၤလီၤ. ဒီးပှၤလၢအစူၢ်တၢ်ကၢ်တၢ်အါဂၤ, ဟဲစိာ်ပာ်ဖှိၣ်အလံာ်အလဲၢ်, ဒီးဆူးထီၣ်ကွံာ်အီၤလၢပှၤခဲလၢာ်အမဲာ်ညါလီၤ. ဒီးဂံၢ်ထီၣ်ဝဲအပှ့ၤ, ဒီးထံၣ်န့ၢ်လၢအမ့ၢ်စ့ 5,000 လီၤ. ဒ်န့ၣ်အသိး, ယွၤအကလုၢ်အကထါဒိၣ်ထီၣ်ဝဲဒိၣ်ဒိၣ်ကလဲာ်ဒီး မၤနၢၤတၢ်လီၤ. ဒီးတၢ်န့ၣ်တဖၣ်မၤအသးဝံၤဒီး, စီၤပီလူးပာ်အသးလၢအကလဲၤခီဂာ်မၤက့ၤဒနံ, ဒီးအဃါယၤဝံၤဒီး, ကလဲၤဆူယရူၤၡလ့ၣ်, ဒီးစံးဝဲဒၣ်, ယလဲၤအိၣ်ဖဲန့ၣ်အလီၢ်ခံဒီး, ယဘၣ်ထံၣ်ရိမ့ၤစ့ၢ်ကီးလီၤ. ဒီးမၢပှၤလၢအမၤအတၢ်, စီၤတံၤမသ့းဒီးစီၤအ့ရၤစတူး, ခံဂၤလဲၤဆူမၤက့ၤဒနံ, ဒီးအကစၢ်ဒၣ်ဝဲအိၣ်ဒံးလၢအၤစံအပူၤတစိၢ်တလီၢ်လီၤ. အဆၢကတီၢ်ဖဲန့ၣ်ဃၣ်ဃၣ်, တၢ်ကိၢ်တၢ်ဂီၤတဆံးစှၤဘၣ်လၢကျဲန့ၣ်အဃိအိၣ်ထီၣ်လီၤ. အဂ့ၢ်ဒ်အံၤ, ပှၤပိာ်စ့ စီၤဒ့မ့တြံ လၢအမၤတၢ်လုၢ်ဟံၣ်စ့ လၢနီၢ်အၤတ့မံၤကစၢ်မုၣ်အဂီၢ်န့ၣ်, ဒုးအိၣ်ထီၣ်ပှၤတ့တၢ်န့ၣ်အစုလီၢ်အခီၣ်ခိၣ်တဆံးတစှၤဘၣ်လီၤ. အဝဲဒၣ်န့ၣ် ကိးဖှိၣ်ပှၤမၤတၢ်ဒ်န့ၣ်အသိးတဖၣ်, ဒီးစံးဝဲဒၣ်, ပှၤကညီသ့ၣ်ဧၢ, မ့ၢ်တၢ်မၤအံၤသတးဒီး, ပန့ၢ်ဘၣ်ပတၢ်ထူးပတၢ်တီၤန့ၣ် သုသ့ၣ်ညါထံသုဝဲလီၤ. ဒီးသုထံၣ်, ဒီးသုနၢ်ဟူလၢစီၤပီလူးတဂၤအံၤ သဆၣ်ထီၣ်ပှၤအခံ, ဒီးဒုးဃၣ်ကဒါပှၤအါဂၤ, တမ့ၢ်ဘၣ်ထဲအ့းဖ့းစူးအပူၤဧိၤဘၣ်, မ့ၢ်လၢအၤစံဘူးဒီးခဲလၢာ်, ဒီးစံးဝဲလၢကစၢ်တဖၣ်လၢပှၤမၤအီၤလၢအစုန့ၣ် တမ့ၢ်ဘၣ်ကစၢ်ဘၣ်လီၤ. ဒီးတမ့ၢ်ဘၣ်ထဲပမၤတၢ်အံၤ ကဘၣ်တၢ်ဒုၣ်ဒွဲၣ်အီၤသ့သ့ဘၣ်. မ့ၢ်ကစၢ်မုၣ်ဖးဒိၣ် နီၢ်အၤတ့မံၤအတၢ်လုၢ်အဟံၣ် လၢပှၤအၤစံဖိ, ဒီးပှၤဟီၣ်ခိၣ်ဖိခဲလၢာ်ဘါအီၤန့ၣ်, တၢ်ကပာ်လၢအတဂိာ်သသီၣ်ဘၣ်တၢ်, ဒီးကမၤဟးဂီၤအလၤကပီၤလီၤ. ဒီးတုၤအနၢ်ဟူဝဲဒီး, အသးဒိၣ်ထီၣ်တရူးကလာ်, ဒီးကိးပသူထီၣ်ဒီးစံးဝဲဒၣ်, ပှၤအ့းဖ့းစူးဖိနီၢ်အၤတ့မံၤအံၤ မ့ၢ်ဒိၣ်မးလီၤ. ဒီးဝ့ၢ်န့ၣ် ပှဲၤဒီးတၢ်တၢထီၣ်တၢလီၤဒီဝ့ၢ်ညါ, ဒီးဟံးဃာ်ပှၤလၢအလဲၤဃုာ်ဒီးစီၤပီလူး, ပှၤမၤက့တနံၤဖိစီၤကၤယုာ်, ဒီးစီၤအရံးစတၢ်ဃုာ်, ဒီးဃ့ၢ်နုာ်ဝဲတသဖှူဃီဆူဘျီၣ်ကွၢ်ကီတၢ်အပူၤလီၤ. ဒီးတုၤစီၤပီလူးသးကလဲၤနုာ်လၢပှၤဂီၢ်မုၢ်အကျါဒီး, အပျဲၢ်အဘီၣ်တဒုးလဲၤနုာ်ဘၣ်အီၤဘၣ်. ဒီးအတံၤအသကိး, ကီၢ်အၤစံအခိၣ်တနီၤနီၤတလိအကလုၢ်, ဒီးဃ့ကညးအီၤလၢအသုတလဲၤနုာ်လၢဘျီၣ်ကွၢ်ကီတၢ်အပူၤတဂ့ၤလီၤ. မၤသးဒ်န့ၣ်ဒီး, ပှၤတနီၤနီၤကိးထီၣ်တမံၤ, ဒီးအဂၤတနီၤနီၤတမံၤဒၣ်လီၤ. အဂ့ၢ်ဒ်အံၤ, ပှၤအိၣ်ဖှိၣ်ရိဖှိၣ်တဖၣ်တၢထီၣ်တၢလီၤ, ဒီးအိၣ်ဖှိၣ်ရိဖှိၣ်လၢမနုၤအဂ့ၢ်လဲၣ်န့ၣ် ပှၤအါတက့ၢ်တသ့ၣ်ညါဘၣ်. ဒီးထုးထီၣ်စီၤအလ့းစၣ်ဒြူးလၢပှၤဂီၢ်မုၢ်အကျါ, ဒီးပှၤယူဒၤဖိဆီၣ်ထီၣ်အီၤဆူညါလီၤ. ဒီးစီၤအလ့းစၣ်ဒြူးသးကကတိၤပူၤဖျဲးတၢ်, ဒီးဝံၤဝၤအစုလီၤ. ဘၣ်ဆၣ်ဒီး, တုၤအသ့ၣ်ညါလၢအမ့ၢ်ပှၤယူဒၤဖိဒီး, အဝဲသ့ၣ်ခဲလၢာ်ကိးပသူထီၣ်လၢအကလုၢ်သီၣ်တသီၣ်ဃီ, 2 နၣ်ရံၣ်ဃၣ်ဃၣ်, ပှၤအ့းဖ့းစူးဖိနီၢ်အၤတ့မံၤအံၤ မ့ၢ်ဒိၣ်မးလီၤ. ဒီးဝ့ၢ်အပှၤကွဲးလံာ်တဂၤ မၢပှၤဂီၢ်မုၢ်အိၣ်ဘှီၣ်ကလာ်ဒီးစံးဝဲဒၣ်, အ့းဖ့းစူးဖိသ့ၣ်ဧၢ, ပှၤတသ့ၣ်ညါဘၣ်လၢဝ့ၢ်အ့းဖ့းစူးဖိကွၢ်က့ၤတၢ်ဒိၣ်နီၢ်အၤတ့မံၤအတၢ်လုၢ်အဟံၣ်, ဒီးတၢ်ဂီၤလၢအဟဲလီၤတဲာ်လၢကစၢ်စုအအိၣ်န့ၣ် မ့ၢ်မတၤတဂၤလဲၣ်. မၤသးဒ်န့ၣ်ဒီး, တၢ်န့ၣ်တဖၣ်ပှၤဂ့ၢ်လိာ်ဘှီလိာ်တသ့ဘၣ်သတးဒီး, ဂ့ၤအိၣ်ဘှီၣ်ကလာ်သုဝဲ, ဒီးတၢ်ပလီၢ်ပသးတအိၣ်ဘၣ်ဒီး, တဂ့ၤမၤဘၣ်တၢ်နီတမံၤဘၣ်. အဂ့ၢ်ဒ်အံၤ, ပှၤလၢအတဟုၣ်ဘၣ်တၢ်ဘၣ်ဃးဒီးကစၢ်တဖၣ်အဟံၣ်, ဒီးတဒုၣ်ဒွဲၣ်ဘၣ်သုကစၢ်မုၣ်ဘၣ်န့ၣ်, သုမိၢ်န့ၢ်ဖဲအံၤလီၤ. မၤသးဒ်န့ၣ်ဒီး, စီၤဒ့မ့တြံ, ဒီးပှၤမၤတၢ်ဖိအိၣ်ဒီးအီၤတဖၣ်န့ၣ်, မ့ၢ်သးကပာ်တၢ်ကမၣ်လၢပှၤတဂၤဂၤအလိၤဒီး, လိာ်ကီၢ်အမုၢ်နံၤတဖၣ်အိၣ်, ဒီးအကီၢ်အပဒိၣ်တဖၣ်အိၣ်ဝဲလီၤ. ပှၤကလိာ်လိာ်အသးဒၣ်ဝဲတက့ၢ်. ဒီးသုမ့ၢ်ဃ့တၢ်လၢတၢ်အဂုၤအဂၤတမံၤမံၤဒီး, ကဘၣ်တၢ်စံၣ်ညီၣ်ဝဲလၢ တၢ်အိၣ်ဖှိၣ်ရိဖှိၣ်တီတီလိၤလိၤအပူၤန့ၣ်လီၤ. အဂ့ၢ်ဒ်အံၤ, တၢ်တၢထီၣ်တၢလီၤအအံၤတနံၤအံၤအဂ့ၢ်အကျိၤ, ပကဘၣ်တၢ်သံကွၢ်သံဒိးသ့ၣ်သ့ၣ်, ဒီးတၢ်အိၣ်ဖှိၣ်ရိဖှိၣ်အံၤအဂ့ၢ်န့ၣ် ပစံးဆၢတၢ်တသ့ဘၣ်. ဒီးစံးတၢ်န့ၣ်ဝံၤဒီး, ပျၢ်ပှၤအိၣ်ဖှိၣ်တဖၣ်လီၤ.